တနံၤညါအံၤန့ၣ် ကတဲဘၣ်ဃးဒီးလၢ dictators န့ၣ်, တၢ်လၢဟီၣ်ခိၣ်ချၢန့ၣ် dictator န့ၣ် ပကိးမးလၢ မီၤစိရိၤ မ့ၢ်နီၤ. တၢ်လၢဟီၣ်ခိၣ်ချၢမီၤစိရိၤန့ၣ် အိၣ်တဘျုးခါညါနၤ, အိၣ်တဘျုးခါညါအဃိန့ၣ်ဒီး ပကမၤလိသကိးလၢ တၢ်ကွဲးနီၣ်ကွဲးဃါပူၤသ့ၣ်တဖၣ်မ့ၢ်နီၤ. အဝဲန့ၣ် မ့ၢ်ဒၣ် general knowledge လၢယအဲၣ်ဒိးအ့ၣ်ခီအ့ၣ်နီၤမ့ၢ်နီၤ. အဝဲန့ၣ်ဘၣ်ဃးလၢ ခီလီၤဝါကိးဝဲဒၣ်လၢ dictator, ပဝဲပကညီကျိာ်ဒုး ပကကိးမးလၢမီၤစိရိၤမ့ၢ်နီၤ. အဝဲန့ၣ်မ့ၢ်နီၤ. တၢ်လၢ တၢ်ကတိၤမီၤစိရိၤ ခီလီၤဝါကိးလၢ dictator တၢ်ဝဲန့ၣ် ဟဲကဲထီၣ်သးလၢ 1400 န့ၣ်လံမ့ၢ်နီၤ. တၢ်လၢ dictator န့ၣ် ဟဲလီၤခီဖျိလၢစီၤပၤအစိၤနၤ မ့ၢ်တဲတၢ်ကတိၤလၢ်လၢ်န့ၣ်, စီၤပၤသ့ၣ်တဖၣ်န့ၣ် ပၢတၢ်န့ၣ် ပှၤမ့ၢ်တဲဝဲဒၣ် နမၤယါန့ၣ် နဘၣ်မၤယါလီၤ, နမ့ၢ်တမၤယါန့ၣ်ဘၣ်ဒီး တလိၤလိၤမၤသံနၤမ့ၢ်လၢ, အဝဲန့ၣ် တၢ်ကတိၤသ့ၣ်တဖၣ်န့ၣ် ဟဲလၢ dictator, တၢ်လၢ dictator တၢ်ကတိၤဝဲန့ၣ် ပတဲလၢတၢ်ကတိၤဝဲဟဲဒၣ်လၢ French အတၢ်ကတိၤ, ဟဲ French တၢ်ကတိၤလီၤန့ၣ် ဒ်ခံလီၤဟဲလီၤကဒါဆူ Latin အကျိာ်မ့ၢ်နီၤ. Latin အကျိာ်ဒီး တုၤလၢမုၢ်မဆါတနံၤန့ၣ် ကီၤလၤဝါသူကဒီးစ့ဝဲတၢ်ကတိၤဝဲကိးလၢ dictator မ့ၢ်နီၤ. အဝဲန့ၣ် dictator န့ၣ် အဝဲဟဲဒၣ်တၢ်တုၤလၢခဲအံၤလီၤ လၢပလဲၤ ကီၤလၤဝါကျိာ်န့ၣ် ဒ်သိးပှၤဂၤသ့ၣ်ညါဝဲလီၤမ့ၢ်နီၤ. ကီၤလၤဝါကျိာ်န့ၣ် အါတက့ၢ်ဟဲဝဲဒၣ်လၢ Latin အကျိာ် အိၣ်ဖးအါညါမ့ၢ်နီၤ. ကီၤလၤဝါကျိာ်န့ၣ် ဝဲပီတကိးသး ပတဲလဲ ဟဲဝဲလၢ Latin အကျိာ်တနီၤလၢ French အကျိာ်တနီၤလၢကျိာ် ခီမီကျိာ်န့ၣ် အဝဲယီၤသးပူၤစဲးပူၤစဲးပူၤစဲးအံၤမ့ၢ်. လၢန့ၣ် ပတဲကတၢ်တိၤလၢဖုၣ်န့ၣ် တၢ်လၢတၢ်ကတိၤ dictator န့ၣ် ကဲထီၣ်သး လၢ 1400 ဆၢကတီၢ်န့ၣ် အဝဲန့ၣ် century မ့ၢ်နီၤ. အဝဲန့ၣ် အိၣ်တုၤဝဲတုၤလၢခဲအံၤလီၤမ့ၢ်နီၤ. အဝဲ dictator န့ၣ် ပတဲလဲၤလဲၤဝဲတဆီတဆီတဆီ ဟဲလၢလၢစီၤပၤ ကၠိဝဲဒၣ်ကဒါလၢ တၢ်ဘူၣ်တၢ်ဘါပၢတၢ် ကၠိဟဲလီၤကဒါဒီးလၢ ပတဲလဲၤ တုၤလၢထံကီၢ်ပဒိၣ်ပပှၢ်လၢမုၢ်မဆါတနံၤညါအံၤန့ၣ် အဝဲန့ၣ် အိၣ်တုၤဒၣ်တၢ်တုၤလၢခဲအံၤလီၤမ့ၢ်. တၢ်လၢ တၢ်ကတိၤ dictator ပကညီကိးဝဲဒၣ်လၢမီၤစိရိၤတဖျၢၣ်အိၣ်တုၤလၢခဲအံၤလီၤမ့ၢ်နီၤ. အဃိန့ၣ် ပမ့ၢ်ကွၢ်ကဒါက့ၤလၢမုၢ်မဆါတနံၤညါအံၤန့ၣ် ဟီၣ်ခိၣ်ချၢန့ၣ် တၢ်လၢ ကိးဝဲမီၤစိရိၤ တၢ်ပၢတၢ်ပြး လၢ dictator န့ၣ် အိၣ်ဒီဒူၣ်ညါယံၤ. နာ်က့န့ၣ် တၢ်ပၢတၢ်ပြးလၢအဂၤန့ၣ် အိၣ်ဒီဒူၣ်ယံၤ. နာ်က့န့ၣ် လၢတၢ်မၤနီၣ်မၤဃါပူၤန့ၣ် ပှၤခွဲးလီၤဝဲဒၣ် ဟီၣ်ခိၣ်ချၢဒီတဘ့ၣ်လၢပအိၣ်ခဲအံၤန့ၣ် သုထံၣ်ဝဲဒၣ်လၢကိးဝဲဒၣ်လၢ no data ဂၤန့ၣ် အဝဲန့ၣ်ကဲဝဲဒၣ် ဝဲထဲ နီၢ်ဖိစီၣ်ဖိဒၣ်န့ၣ် ဝဲထဲဝဲဒၣ်ပတဲလဲၣ် ထံလဲၤလဲၤအဃိန့ၣ် ဝဲထဲဘှ့ၣ်ဝါလဲၤလဲၤအဃိ ပှၤလဲၤအိၣ်တသ့ဘၣ်အဃိန့ၣ် အဃိန့ၣ် တၢ်ပၢတၢ်ပြးန့ၣ် ကွၢ်ဟ့ၣ်လီၤဝဲဒၣ်ခါလၢသ့ၣ်တဖၣ် ကိးဝဲလၢ parliamentary democracy ထံကီၢ်တနီၤန့ၣ် ဘၣ်တၢ်ပၢလၢ democracy မ့ၢ် ပတဲမးလၢ democracy စဲးနီၤ ကိးဝဲလၢ parliamentary democracy မ့ၢ်နီၤ. အဝဲန့ၣ် ထံကီၢ်တနီၤန့ၣ် အဝဲတမ့ၢ် democracy အစဲးနီၤဘၣ်. အဝဲဒၣ်အယီၢ်ကျဲၣ်ကျီသး ကိးဝဲဒၣ် mixed democracy ကိးဝဲ semi presidential အဃိန့ၣ် နမ့ၢ်ကွၢ်လၢဟီၣ်ခိၣ်ဂီၤခဲလၢာ်ကျါလဲၣ်န့ၣ် ဒ်သိးအမဲရကၤန့ၣ် တကဲဝဲဒၣ် democracy လၢအစဲးနီၤန့ၣ် ကိးဝဲဒၣ်လၢ mixed democracy လီၤ. မ့ၢ်ဝဲလၢပှၤအါဂၤန့ၣ် ကသ့ၣ်ညါတၢ်လၢအမဲရကၤန့ၣ် အဝဲဒၣ်ပတဲလၢ နဒ်သိးလၢတၢ်သိၣ်တၢ်သီသ့ၣ်တဖၣ်န့ၣ် အါတက့ၢ်တၢ်ဆၢတဲာ်အီၤလၢ Congress သ့ၣ်တဖၣ်မ့ၢ် လၢဘျီၣ်ဒိၣ်ပူၤန့ၣ်ဒီး ပှၤတနီၤဒီးပှၤတတဲဝဲဒၣ်လၢ အတကဲဝဲဒၣ်လၢ democracy လၢအဝဲကိးဝဲဒၣ်လၢ mixed democracy မ့ၢ် democracy ဒီးစဲးနီၤတစဲးနီၤမ့ၢ် ကိးဝဲဒၣ်လၢ mix ယါန့ၣ်မ့ၢ်နီၤ. အဝဲန့ၣ် နမ့ၢ်ကွၢ်လီၤလၢလၢ်လၢခါ ကိးဝဲဒၣ် presidential democracy, democracy တနီၤနီၤန့ၣ် ထံကီၢ်တနီၤအဝဲ ဒ်သိးလၢ ကီၢ် တလဲၤကီၢ်ခိၣ် တလဲၤကီၢ်ခိၣ်ဟံးတၢ်စိတၢ်ကမီၤခဲလၢာ်လီၤမ့ၢ် တလဲၤအဝဲန့ၣ် ဒ်သိးလၢအမဲရကၤအံၤန့ၣ် ကိးဝဲဒၣ် presidential democracy အဝဲန့ၣ် ပာ်စ့ၢ်ကီးလီၤမ့ၢ်နီၤ. အဝဲန့ၣ် အခွဲးလီၤဝဲခါလၢတခါတခါတခါမ့ၢ်နီၤ. ဒီး royal dictatorship, dictatorship န့ၣ် အခဲန့ၣ် တနံၤညါန့ၣ် ယကတဲဘၣ်ဃးလၢ အဝဲ royal dictatorship မ့ၢ် dictatorship န့ၣ် နမ့ၢ်ကွၢ်ဃဲၤန့ၣ် ခွဲးလီၤဝဲလၢအဖီလာ်န့ၣ် အိၣ်ဝဲသၢခါမ့ၢ် ကိးဝဲဒၣ်လၢတၢ်ပာ်ပနီၣ်လၢ အခီမီတၢ်သ့ၣ်တဖၣ်န့ၣ် အါမ့ၢ် အါဒိၣ်အဃိန့ၣ် ကိးဝဲ royal dictatorship တခါ, ခီမီန့ၣ် စီၤပၤမီၤစိရိၤတခါ, civil dictatorship ကမျၢၢ်မီၤစိရိၤအိၣ်တခါယမ့ၢ် ကမျၢၢ်မီၤစိရိၤ အဝဲန့ၣ် သၢခါတခါန့ၣ် ကိးဝဲဒၣ်လၢ military dictatorship ဝဲန့ၣ် သုးမီၤစိရိၤလီၤ. အဝဲန့ၣ် စိရိၤသ့ၣ်တဖၣ်အံၤန့ၣ် အိၣ်တၢ်ပၢတၢ်ပြးလၢဟီၣ်ခိၣ်ချၢန့ၣ် တၢ်အိၣ်တရံးသးတၢ်ဒိၣ်အံၤလီၤ. တၢ်လီၤတိၢ်လီၤဆီလီၤ. အဃိန့ၣ် ယမ့ၢ်ကွၢ်ဒီး Russia သ့ၣ်န့ၣ် အိၣ်ဝဲဒၣ်လၢ ကိးလၢ civil dictatorship မ့ၢ် အဝဲန့ၣ် ထံဖိကီၢ်ဖိကမျၢၢ် မီၤစိရိၤမ့ၢ် အဃိန့ၣ် ကိးလၢ royal dictatorship န့ၣ် အဝဲန့ၣ် စီၤပၤမီၤစိရိၤ ယလၢ Saudi Arabia သ့ၣ်န့ၣ် အန့ၣ်ထံကီၢ်ဒီးအိၣ်တၢ်အိၣ်က့ၤပူၤပူၤဖဲ နာ်က့န့ၣ် ဒ်သိးလၢသုးမီၤစိရိၤ နာ်က့န့ၣ် အိၣ်ယံာ်လီၤမး, သုးမီၤစိရိၤန့ၣ် အိၣ်နာ်က့ အိၣ်တအါယံာ်ဘၣ် အိၣ်တဘျုးဘ့ၣ်ညါယံာ်လီၤ. မ့ၢ်ကွၢ်လၢခိၣ်အမးနီၤ. အဃိန့ၣ် ပကလဲၤဘၣ်ဃးလၢ မ့ၢ်တဲတၢ်ကတိၤလၢဘၣ်ဃးလၢ မီၤစိရိၤန့ၣ် အန့ၣ် ပမ့ၢ်တဲအီၤဒ်န့ၣ် ကထီဃိန့ၣ် ယလဲၤဟံးန့ၢ်ဝဲဒၣ်လၢပှၤတၢ်ကွဲး လၢ Natasha အဝဲဒၣ် Arrow ဒီး Erica Fenson အဝဲဒၣ်ပှၤခံဂၤန့ၣ် အဝဲထုးဖှိၣ်က့ၤဝဲဒၣ်လၢ ခ့ခါဆၢကတီၢ်ခဲအံၤမး ပတဲမးလၢ ဖဲ 2022, 2021, 22 အဝဲထုးဖှိၣ်ဝဲ ခဲလၢဆၢကတီၢ်ခဲအံၤန့ၣ် ထံကီၢ်လၢအကဲထီၣ်ဝဲဒၣ် Monsanto ပၢတၢ်သ့ၣ်တဖၣ်န့ၣ် အဝဲအိၣ်ဆံးအါလဲၣ်ဒီး Monsanto န့ၣ် အိၣ်ပှဲၤကလုာ်န့ၣ်ဒီး အဝဲခွဲးလီၤက့ၤဝဲဒၣ်လၢ လီၤတံၢ်လီၤဆဲးယါန့ၣ်မးနီၤ လၢအတၢ်ကွဲးပူၤန့ၣ် လဲၤဟံးန့ၢ်ဖဲန့ၣ် အဝဲန့ၣ် သုမ့ၢ်အဲၣ်ဒိးဖးန့ၣ် သုလဲၤ သုသ့ၣ်ညါလီၤသုလဲၤလၢအဝဲဒၣ် ဘၣ်ဃးလၢ detail ရှိဒီးသုဖးဝဲဒၣ်လၢ Natasha ဒီးအဝဲဒၣ် Erica တၢ်ကွဲးပူၤန့ၣ် အိၣ်လီၤမးဖဲန့ၣ်ဝဲဒၣ် ဘၣ်ဃးလၢ Monsanto သ့ၣ်တဖၣ်မးနီၤ. အဃိန့ၣ် လၢ Monsanto န့ၣ် လၢအတၢ်ကွဲးပူၤန့ၣ် ခွဲးလီၤဝဲဒၣ်ယဲၢ်ခါမးနီၤ. ယဲၢ်ခါန့ၣ် တၢတခါန့ၣ် ကိးဝဲဒၣ်လၢ military dictatorship အဝဲန့ၣ် တၢ်လၢ military dictatorship န့ၣ် ကဲဝဲဒၣ် သုး Monsanto သုးဟံးတၢ်စိတၢ်ကမီၤလၢထံကီၢ်တမ့ၢ်န့ၣ်ပူၤဒီး အဝဲပၢတၢ်မးနီၤ. အဝဲန့ၣ် ကိးဒၣ်လၢသုး Monsanto ကိးလၢ military dictatorship မးနီၤ. သုးဟံးတၢ်စိတၢ်ကမီၤအဝဲန့ၣ်မးနီၤ. အဝဲန့ၣ်အိၣ်ဝဲဒၣ် ခဲလၢာ်ကၠီပျီန့ၣ် အိၣ်ဝဲဒၣ်ယဲၢ်ခါမးနီၤ. အဝဲန့ၣ်အိၣ်ဝဲဒၣ်တၢတခါလၢ ခွဲးလီၤဝဲန့ၣ် ကိးဝဲဒၣ်လၢ သုး Monsanto military dictatorship ကိးလီၤဝဲကိးဝဲန့ၣ်မးနီၤ. ကတဲလၢအဖုၣ်လီၤမးနီၤ. ခံခါခါန့ၣ် ကိးဝဲဒၣ်လၢ monarchy dictatorship အဝဲန့ၣ် မုၢ်ကီၢ်အံၤထံၣ်လီၤ တၢ်လၢ royal န့ၣ် ကိးဝဲဒၣ် royal န့ၣ် လၢ royal န့ၣ် အကဲဝဲစီၤပၤလီၤမးနီၤ. အဝဲန့ၣ် monarchy dictatorship န့ၣ် အဝဲန့ၣ်ထံကီၢ်နီၤ ပၢလၢမး ပတဲမးလၢ စီၤပၤ Monsanto မး အဃိန့ၣ် ယသးလၢကိးဝဲဒၣ်လၢ autocracy ပှၤသ့ၣ်တဖၣ်န့ၣ် ဒိၣ်စိတဂၤလီၤ ကီၢ်တဘ့ၣ်န့ၣ် ပၢတဂၤလီၤ န့ၣ်မး ဒိၣ်ကတၢၢ်လၢယၤန့ၣ် စီၤပၤသ့ၣ်တဖၣ်န့ၣ် ဟဲလီၤလၢအဆွေမျိုးအဘူးတံၢ်ယၤတခါခါ ယသးလၢ North Korea ပိၢ်စၢ်သ့ၣ်တဖၣ်န့ၣ် အဝဲန့ၣ်ကဲလၢ ဟဲဝဲဒၣ်လၢယသးလၢ တမ့ၢ် monarchy န့ၣ် ကိးလၢ autocracy ပိၢ်စၢ်အံၤန့ၣ်မးနီၤ. အဝဲန့ၣ်ကဲဝဲဒၣ် Monsanto တကလုာ်အံၤလီၤမးနီၤ. အဝဲန့ၣ်ကိးဝဲဒၣ်လၢ Monsanto မးနီၤ. ခံခါတခါ သၢခါတခါန့ၣ် ကိးဝဲဒၣ်လၢ personalistic dictatorship အဝဲန့ၣ်လၢပှၤနီတဂၤမ့ၢ်ဂ့ၤ ပှၤတကရူၢ်ကရၢမ့ၢ်ဂ့ၤ လီၤဆီဒၣ်တၢ်လၢ ပှၤသ့ၣ်တဖၣ်န့ၣ် ဟံးန့ၢ်တၢ်စိတၢ်ကမီၤဒီးပၢထံပၢကီၢ်ဒီး ခီပညီန့ၣ် ပတဲမး အဝဲန့ၣ်ကိးဝဲဒၣ်လၢ personalistic dictatorship န့ၣ် ပမ့ၢ်ဟ့ၣ်တၢ်ဒိယါန့ၣ် ယသးလၢ Belarus န့ၣ် အဝဲန့ၣ် personalistic dictatorship လီၤ. Belarus တဲ ဒ်သိးလၢ Syria သ့ၣ် အပိၢ်စၢ်လဲၣ်ယါန့ၣ်မး ခီမီထံကီၢ်လၢအကဲဝဲဒၣ် personalistic အဝဲ dictatorship အဝဲန့ၣ် ကဲဒၣ်ဝဲနီတဂၤ Monsanto အဝဲန့ၣ် အိၣ်က့လီၤ အဝဲတမ့ၢ်စီၤပၤယဲၢ်ဘၣ်မးနီၤ. အဝဲန့ၣ်တမ့ၢ်စီၤပၤယဲၢ်ဘၣ် နာ်က့န့ၣ် အဝဲဟံးဝဲတၢ်စိတၢ်ကမီၤန့ၣ် အတဟဲခီဖျိသးလၢအဆွေမျိုးယဲၢ်ဘၣ်. ခီမီန့ၣ် ဒ်သိးမ့မ့ၢ်သးလၢ North Korea ခီန့ၣ် ဟဲလၢအဆွေမျိုးတဆီ အဝဲတၢ်တဟဲခီမီန့ၣ် အဝဲဒိၣ်စိတဂၤဒီး အဝဲပၢတၢ်တဂၤ ဟံးန့ၢ်ဆူၣ်တၢ်ကမီၤ ခဲခဲအံၤဝဲတနီၤတဲသိးလၢထံကီၢ်သိးလၢ Venezuela ယသိး Maduro န့ၣ် ခဲခဲန့ၣ် ကိး တဘျီဃီပှၤကိးလၢ personalistic dictatorship လီၤမး ယသိး Maduro အဝဲဒၣ် အဃိမ့ၢ်လၢလၢမုၢ်ကီၢ်အံၤတဲမုၢ်ကီၢ်တခါကိးလၢ military dictatorship န့ၣ် အဝဲယသိးလၢပယီၤကီၢ်န့ၣ် အဝဲခဲခဲကဲဝဲသုး Monsanto မးနီၤ. အဝဲန့ၣ် ယက့ၤလၢပျးလၢသုလီၢ်ခံတစဲး အဝဲ military dictatorship ယသိးပယီၤကီၢ်ခဲခဲန့ၣ် ကီၢ်တဘျုးဘ့ၣ်ညါမးလၢခဲခဲကဲဝဲဒၣ်လၢ military dictatorship န့ၣ် ကီၢ် ဒ်သိးလၢကဲဝဲဒၣ်လၢ Mali မ့ၢ်ဂ့ၤ ဒ်သိးလၢ Chad မ့ၢ်ဂ့ၤ Nigeria မ့ၢ်ဂ့ၤ Somalia မ့ၢ်ဂ့ၤ အဝဲန့ၣ် ထံကီၢ်တဖၣ်န့ၣ် အကဲဝဲ သုးလဲၤလဲၤလီၤ သုးပာ်တၢ်လဲၤလဲၤလီၤမးနီၤ. အဝဲန့ၣ်ကိးဝဲဒၣ်လၢသုး Monsanto မးနီၤ. အဝဲန့ၣ်ခံခါ သၢခါတခါ personalistic dictatorship မး တဲပျးဝံၤလံမးနီၤ. အဝဲန့ၣ် တဲလၢအဖုၣ်လီၤမး မ့ၢ်တဲထီထီန့ၣ် မၤတပ့ၢ်ဘၣ်နီၤ. အဝဲန့ၣ်လွံၢ်ခါတခါန့ၣ်ကိး single party dictatorship အဝဲ single party dictatorship န့ၣ် လီၤဆီဒၣ်လၢကဲသးလၢ လီၤဆီလၢ democracy ထံကီၢ်တနီၤန့ၣ် အဝဲကဲစ့ၢ်ကီးဝဲဒၣ် ကဲဒၣ်လၢ party သ့ၣ်တဖၣ်န့ၣ် Monsanto မး ကီၢ်တဘ့ၣ်န့ၣ် party အိၣ်တဖုလီၤ. ကီၢ်တဘ့ၣ်န့ၣ် party အိၣ်သ့ခံဖုလီၤ. Party လၢအဂၤန့ၣ် မ့ၢ်အိၣ်န့ၣ် မီၢ်ထီၣ်ခိၣ်တန့ၢ်ဘၣ်. လၢမီၢ်ထီၣ်ခိၣ်န့ၣ်န့ၣ် တၢ်တအီလီၤခိၣ်သၣ်ဃံ ယန့ၣ်မး ဒ်သိးအမဲရကၤန့ၣ် တဘျီဃီပှၤကိးလၢ single party dictatorship လီၤမး ခီမီ အိၣ်ဝဲဒၣ် Republican ဒီးအဝဲဒၣ် Democrat ခံဖုလီၤ. အဝဲန့ၣ် ပှၤလၢအဂၤဒၣ်န့ၣ် တမ့ၢ်ဟူးလီၤန့ၢ်ဘၣ် အဝဲန့ၣ်အီၤဒုဒီး ပမ့ၢ်တဲတၢ်ကတိၤလၢလၢအီၤဒုဒီး အဝဲကဲဝဲ democracy ဖိန့ၣ်ဒီး ခီလၢပှၤ မ့ၢ်အိၣ်ဒၣ်လၢ single party dictatorship စရီဘၣ်ဆၣ်သနာ်က့ဒီး ကဲလၢထံကီၢ်လၢအကဲ democracy ဖိဒီး ခီမီ အ party ခံဖုန့ၣ် မ့ၢ်ဒိၣ်စိဘၣ်ဆၣ်သနာ်က့ဒီး ပှၤတကိးလၢ dictatorship ဘၣ်မး ပှၤကိးလၢ democracy ထံကီၢ် တဂၤဒီး single party dictatorship လီၤတံၢ်လီၤဆဲးအီၤဒု ပယီၤသးလၢ တရူးကီၢ်ရၢန့ၣ် အဝဲန့ၣ် single party dictatorship လီၤတံၢ်လီၤဆဲးလီၤဝဲန့ၣ် ဒ်သိးလၢ Russia နာ်က့သ့ၣ်မး အဃိန့ၣ် ဒ်သိးလၢ တရူးန့ၣ် တရူးတဲဝဲသးပၢတၢ်နာ်က့န့ၣ် အကဲဝဲ democracy အထံကီၢ်အံၤလီၤမး နမၤတဲဝဲသး democracy ဒီး အမဲရကၤ democracy န့ၣ် တဒ်သိးဝဲတၢ်လီၤ democracy ဒ်သိးသိးလီၤ. အဝဲန့ၣ်ကိးဝဲဒၣ်လၢ single party dictatorship ပတဲလၢအဖုၣ်လီၤ. အဝဲန့ၣ်ကဲဝဲဒၣ်မီၤစိရိၤ ခီမီပှၤတဖုပှၤတကရူၢ်ပှၤတကရၢ အဝဲန့ၣ်ဟံးတၢ်စိတၢ်ကမီၤဒီး ကဲဝဲဒၣ်ကဲထီၣ်ဝဲမီၤစိရိၤထီဘိလီၤမး. ပှၤလၢအဂၤဒီး မ့ၢ်လဲၤတဲအါပိၢ်အါဒီး အဝဲကိးဝဲဒၣ်လၢကရၢထီၣ်စ့ၢ် ကရၢလီၤဖး ဘျီဃီလူၤဃုမၤသံမၤဝီဝဲဒၣ် အဝဲန့ၣ်ကဲဝဲဒၣ် dictatorship န့ၣ် ဘၣ်လၢမီၤစိရိၤန့ၣ် အလဲၤဝဲယါန့ၣ်မး အပိၢ်စၢ်န့ၣ် ခီမီ အတတူၢ်လိာ်ပှၤလၢအဂၤသ့ၣ်တဖၣ်မး ခီမီ အဝဲသုသ့ၣ်န့ၣ် ကဘၣ်ဒိၣ်စိထီဘိလီၤမး. ပှၤလၢအဂၤမ့ၢ်ဟဲအိၣ်ထီၣ်န့ၣ် အဝဲတတူၢ်လိာ်တသ့ဘၣ်. ကဘၣ်မ့ၢ်သုသ့ၣ်တဖှဲးတဆံန့ၣ်လီၤ. မ့မ့ၢ် party တ party န့ၣ်လီၤ. မ့ၢ်တၢ်ကရၢကရိတၢ်ကရၢကရိတခါန့ၣ်လီၤ. တၢ်ကရၢကရိလီၤ မ့ၢ်ဟဲဂၤန့ၣ် အတူၢ်လိာ်တသ့ဘၣ်. အဝဲန့ၣ်ကိးဝဲဒၣ်လၢ single party dictatorship မးနီၤ. အဝဲန့ၣ်ယဲၢ်ခါတခါန့ၣ် ကိးဝဲဒၣ်လၢ hybrid dictatorship. တၢ်လၢ hybrid dictatorship န့ၣ် အဝဲကဲသးလီၤဆီဒၣ်တၢ်လၢ ထံကီၢ်တနီၤနီၤန့ၣ် အဝဲပီဝဲဒၣ် အယီဝဲဒၣ် ခီမီတၢ်ဃုထၢနာ်က့မၤဝဲက့ၤ, နာ်က့ဒီးအဝဲ လၢသုးအီၤဒီးမၤဃုာ်ဝဲက့ၤ, ခီမီလၢ party အီၤဒီးမၤဝဲက့ၤ, ခီမီန့ၣ် hybrid dictatorship မ့ၢ်ကီးလီၤ ပကိးလၢ hybrid dictatorship န့ၣ် အဝဲသူဝဲပူၤက့ၤပူၤကီၢ် ဟံးန့ၢ်ဝဲဒၣ်ပူၤစဲးပူၤစဲး ဘျီဒီးပာ်ဖှိၣ်ထီၣ်ဝဲဒၣ်အံၤန့ၣ် ဒုးကဲထီၣ်ဝဲ hybrid dictatorship. ဒ်သိးလၢပယီၤကီၢ်န့ၣ်န့ၣ် ပှၤကိး hybrid dictatorship ခီမီသုးဟံးတၢ်စိ သုး လၢတၢ်ပၢတၢ်ပြးပူၤန့ၣ် သုးအီၤဒီးပာ်ယံၤ ကမျၢၢ်အီၤဒီးပာ်ယံၤန့ၣ်မး, တဘျီတခီၣ်န့ၣ် လၢတၢ်ပၢတၢ်ပြးအပူၤန့ၣ် အ party တဖုဝဲတဖုဒီးကဒိၣ်စိယံၤ ဝဲတဖုနာ်က့ပာ်ယံၤန့ၣ် အဝဲန့ၣ် hybrid dictatorship န့ၣ် အဝဲကဲသး အဃိန့ၣ် ဟ့ၣ်ဝဲဒွဲသိးလၢ Pakistan မ့ၢ်ဂ့ၤ, El Salvador မ့ၢ်ဂ့ၤ အဝဲန့ၣ် တၢ်သ့ၣ်တဖၣ်န့ၣ် ကဲ hybrid dictatorship မး နာ်က့န့ၣ် တမံၤတမံၤဂ့ၤန့ၣ် တၢ်လၢ hybrid dictatorship န့ၣ် အါတက့ၢ်တၢ်သူအီၤလၢသုးလီၤမးနီၤ, အါတက့ၢ်လၢကိးဝဲဒၣ်သုးယဲ democracy ယဲန့ၣ် အဝဲန့ၣ် သုးပၢတၢ်ယဲ democracy ဒီး ပာ်ယဲ ခီမီကမျၢၢ်ပၢတၢ်ယဲ ခီမီန့ၣ် အဝဲန့ၣ် ကိးဝဲဒၣ်လၢ hybrid မး, hybrid န့ၣ် ပှၤမၤ election ယဲ ဘၣ်ဆၣ်နာ်က့ဒီး သုးဟံးတၢ်စိတၢ်ကမီၤဒ်ယဲန့ၣ် ခီမီဒီးတၢ်စိတၢ်ကမီၤန့ၣ် တအိၣ်ခဲလၢာ်လၢကမျၢၢ်အိၣ်ခဲလၢာ်ဘၣ်မး, သုးဟံးဒံးတၢ်စိတၢ်ကမီၤန့ၣ် အါတက့ၢ်ကိးဝဲလၢ hybrid dictatorship လီၤမး, နာ်က့န့ၣ် define ဝဲတဘျုးခါညါမး ဆူညါတခါဒီးန့ၣ် ခဲခဲ ပမ့ၢ်ကွၢ်လၢဟီၣ်ခိၣ်ချၢဒီဘ့ၣ်န့ၣ် ထံကီၢ်လၢကဲဝဲ dictatorship န့ၣ် ပမ့ၢ်ကွၢ်စးဝဲ2020 န့ၣ်မးနီၤ ခဲလၢာ်အိၣ်ဒီးကီၢ်52 ဘ့ၣ်ဒံးမးနီၤ, ကီၢ်52 ဘ့ၣ်န့ၣ် ကဲဝဲဒၣ် အဝဲန့ၣ် ကဲဝဲဒၣ်လၢ dictatorship ထံကီၢ်လီၤ ကဲဝဲမီၤစိရိၤထံကီၢ်သ့ၣ်တဖၣ်ဒီး ပှၤပၢတၢ်သ့ၣ်တဖၣ်န့ၣ် ဘၣ်သ့ၣ်ကကဲဝဲစီၤပၤ ဘၣ်သ့ၣ်ကကဲဝဲသုး ဘၣ်သ့ၣ်ကဲဝဲ party ဘၣ်သ့ၣ်ကကဲဝဲပှၤနီတဂၤဟံးတၢ်စိတၢ်ကမီၤလီၤမးနီၤ, အဃိန့ၣ် မ့မ့ၢ်ကွၢ်ဂဲၤန့ၣ် Latin America လၢကီၢ်အမဲရကၤန့ၣ် လၢ Latin America တပၤန့ၣ် ကဲဝဲဒၣ် အဝဲဒၣ် South America မး ပတဲမးလၢအမဲရကၤ အဝဲကီၢ်မိၢ်ပှၢ်န့ၣ် ခဲလၢာ်ကၠီပျီန့ၣ် ပတဲလဲၣ် အိၣ်သၢဘ့ၣ်မးနီၤ ပှၤလၢအဟံးကဲဝဲဒၣ် dictatorship မး သၢဘ့ၣ်, ဒီးလၢ Asia တပၤန့ၣ် မ့ၢ်ကွၢ်ဂဲၤန့ၣ် အိၣ်ဝဲဒၣ် 27 ဘ့ၣ်မးနီၤ အဝဲ Asia ဒီး Middle East မး အိၣ်ဝဲဒၣ်27 ဘ့ၣ်, ဒီးလၢ အဝဲဒၣ် Africa န့ၣ် အိၣ်ဝဲဒၣ် 22 ဘ့ၣ်မးနီၤ. အဃိန့ၣ် နမ့ၢ်ကွၢ်လၢတၢ်အိၣ်သးဖီခိၣ်န့ၣ် Africa န့ၣ် အကဲဝဲထံကီၢ်တခါလၢ အကဲဝဲကီၢ်မိၢ်ပှၢ်တခါလၢ ကီးလၢ continent မး continent ကီၢ်မိၢ်ပှၢ်တခါလၢအကဲဝဲ မီၤစိရိၤအိၣ်အါကတၢၢ်လီၤမး တၢ်လၢ Africa န့ၣ်မး, ဒီးလၢ Asia န့ၣ်အိၣ် လၢ Middle East န့ၣ်အိၣ်မး ခီဖျိလၢ Middle East ဒီး Asia န့ၣ် အဝဲပာ်ဖှိၣ်သးခဲလၢာ်မးန့ၣ် အိၣ်27 လီၤမး, အဝဲန့ၣ်မ့မ့ၢ်လၢ အဝဲ Africa န့ၣ် အိၣ်22% န့ၣ် အါမး အဃိန့ၣ် မ့မ့ၢ်ကွၢ်လၢ Asia တပၤန့ၣ် မီၤစိရိၤန့ၣ် အိၣ်န့ၣ်အိၣ်ဖးအါညါက့ၤ နာ်က့လၢ Middle East န့ၣ် အိၣ်အဖးအါက့ၤ နာ်က့တၢ်ခံခါန့ၣ် မ့ၢ်ပာ်ဖှိၣ်မးန့ၣ် အိၣ်27 ဘ့ၣ်လီၤ. နာ်က့ဒုဒီး ထဲ Africa အကီၢ်မိၢ်ပှၢ်တဘ့ၣ်န့ၣ် အိၣ်22 ဘ့ၣ်လံမး အဃိန့ၣ် မ့မ့ၢ်ကွၢ်ဂဲၤဂဲၤအီၤဒုန့ၣ် ဘၣ်ဃးလၢမီၤစိရိၤအထံကီၢ်န့ၣ် ဖဲ2020 န့ၣ် လၢအတၢ်ကွဲးဖီခိၣ်န့ၣ်မးနီၤ အဝဲန့ၣ်ခဲလၢာ်ကၠီပျီန့ၣ် အိၣ်ဝဲဒၣ်ကီၢ်52 ဘ့ၣ်, ဒီးလၢ Latin America န့ၣ် အိၣ်ဝဲသၢဘ့ၣ်, ဒီးလၢ Asia ဒီး Middle East န့ၣ် အိၣ်ဝဲဒၣ်27 ဘ့ၣ်, ဒီးလၢ Africa န့ၣ် အိၣ်ဝဲဒၣ်22 ဘ့ၣ်မးနီၤ. အဝဲန့ၣ်ဘၣ်ဃးလၢမီၤစိရိၤအထံကီၢ်သ့ၣ်တဖၣ်မးနီၤ. အဃိန့ၣ်ဒီး မ့ၢ်ကွၢ်က့ၤလၢ တၢ်ပာ်ပနီၣ်ဂီၢ်ဒီး ထံကီၢ်သ့ၣ်တဖၣ်န့ၣ် အိၣ်ဒီးအမံၤအိၣ်သၣ်မး မၤနီၣ်မၤဃါဝဲဒၣ် လၢ2020 တီၢ်ပူၤန့ၣ် ခီမီန့ၣ် ထံကီၢ်လၢအကဲဝဲဒၣ်မီၤစိရိၤအထံကီၢ်သ့ၣ်တဖၣ်န့ၣ် အိၣ်အပှဲၤဘ့ၣ်လဲၣ်ဒီး ပကထံၣ်လီၤဖဲယသးလၢ Afghanistan မ့ၢ်ဂ့ၤ Algeria, Angola, Algeria ခီမီထံကီၢ်ဘၣ်အိၣ်တဘ့ၣ်တဘ့ၣ်မး Bangladesh, Belarus, Brunei, Burundi, Cambodia, Cameroon, ခီမီ Central Africa, Chad, China အဝဲန့ၣ် ထံကီၢ်သ့ၣ်တဖၣ်န့ၣ် အဝဲကဲဝဲမီၤစိရိၤထံကီၢ်လီၤမးနီၤ. အဝဲန့ၣ် ယမၤပျးန့ၢ်သုတဘ့ၣ်တဘ့ၣ်တဘ့ၣ်န့ၣ် အဝဲန့ၣ် သုမ့ၢ်ကစၢ်မ့ၢ်အဲၣ်ဒိးဖးဂ့ၤဒီး သုဘၣ်ပတုာ်ဖးဂ့ၤအီၤမးနီၤ. ခီမီကွဲးန့ၣ် အဝဲန့ၣ် လၢပှၤကျါန့ၣ် ပယီၤပာ်လီၤတံၢ်ဧါ. အဝဲန့ၣ် Libya ပာ်, Laos ပာ်မး, Iraq ပာ်, Nicaragua န့ၣ်ပာ်မး, Ethiopia, Eritrea ခီမီထံကီၢ်ပာ်န့ၣ် ကဲမီၤစိရိၤအထံကီၢ်လီၤ. တၢ်ဂၤန့ၣ် တဒ်သိးလိာ်သးဘၣ်, တနီၤန့ၣ် အကဲ hybrid မး အဝဲန့ၣ် North Korea ဒီးပာ်ဖဲန့ၣ် အဝဲန့ၣ် တၢ်လၢယအဲၣ်ဒိးမၤပျးန့ၢ်သု အဝဲထံကီၢ်သ့ၣ်တဖၣ်အံၤ အဝဲထံကီၢ်လၢကဲဝဲဒၣ်မီၤစိရိၤထံကီၢ်သ့ၣ်တဖၣ်မးနီၤ. အဃိန့ၣ် တၢ်လၢမီၤစိရိၤန့ၣ် တအိၣ်ထဲ တဲလဲၣ် အတကိး အတမူတကိးအိၣ်ဒီဒူၣ်မး တဲလၢတဲနၤမူတကိးအိၣ်ဒီဒူၣ်မးနီၤ အဝဲန့ၣ် သုကွၢ်တူၢ်ဝဲဖဲ အဝဲန့ၣ်ခဲလၢာ်ကၠီဖျီနီၤ အဝဲဒၣ်52ဘ့ၣ်မး ဒီးတၢ်52ဘ့ၣ်တမ့ၢ်လၢတၢ်အိၣ်လၢလီၤတံၢ်လီၤဆဲးဘၣ် အါထီၣ်သ့အစးလီၤသ့မးနီၤ တၢ်လၢယတတဲန့ၣ်မ့ၢ်လဲၣ် တၢ်လၢထံကီၢ်တဘ့ၣ်တဘ့ၣ်အတၢ်ပၢတၢ်ပြးအခိၣ်အနၢ်န့ၣ် ဆီတလဲသးသ့ ထီဘိကိးကီၢ်တၢ်ဒဲးလီၤမး ကိးနံၣ်ဒဲးလီၤအဃိန့ၣ် အါထီၣ်သ့လီၤသ့အဝဲ ဖဲ2020ပူၤန့ၣ်မး အဝဲလၢတၢ်မၤနီၣ်မၤဃါအပူၤန့ၣ် အိၣ်ဝဲယၤန့ၣ်မးနီၤ အဝဲန့ၣ် ပမ့ၢ်ကွၢ်ကဒီးဘၣ်ဃးလၢ မီၤစိရိၤအထံကီၢ်မး အဝဲန့ၣ် ပမ့ၢ်ကွၢ်က့ၤန့ၣ် ယသးလၢ ပယီၤကီၢ်န့ၣ် ကဲမီၤစိရိၤထံကီၢ် ဒီးမ့မ့ၢ်လီၤဆီဒၣ်တၢ်ယသးလၢ လါဝဲနာ်က့န့ၣ် လဲၤသိးလၢမီၤစိရိၤက့လီၤ လၢ Cambodia ဒီးလဲၤလၢမီၤစိရိၤက့လီၤ မ့ၢ်ကွၢ်လီၤ Vietnam လဲၤကမီၤစိရိၤက့လီၤ ယိၤကီၢ်ဒ်န့ၣ် အဝဲန့ၣ် ဟံးယိၤကီၢ်ဒ်န့ၣ် မၤသးလၢယိၤကီၢ်တဘ့ၣ်အီၤဒ် အဝဲမၤဒ်သိးတၢ်ဘၢၣ်စၢၤန့ၣ် မီၤစိရိၤနာ်က့ကဲဝဲ hybrid မး တၢ်လၢယိၤကီၢ်န့ၣ် ကဲဝဲ hybrid အဃိန့ၣ် ပှၤဂၤ သုမ့ၢ်မၤလိဘၣ်ဃးယိၤကီၢ်ဂ့ၢ်န့ၣ် ယိၤကီၢ်န့ၣ် သုးဟံးဝဲတၢ်စိတၢ်ကမီၤ 18 ဘျီ နာ်က့န့ၣ် သုးဟံးဝဲတၢ်စိတၢ်ကမီၤန့ၢ်န့ၣ် 12 ဘျီမးနီၤ လၢအဝဲတဖၣ်အီၤဒ်မၤတန့ၢ်ဘၣ်မး တန့ၢ်ဘၣ်ဒီးပှၤလၢဟံးတၢ်စိတၢ်ကမီၤတဘၣ်စံးဆူထံဂၤကီၢ်ဂၤမး အဃိန့ၣ် ယိၤကီၢ်န့ၣ် အကဲဝဲထံကီၢ်တဘ့ၣ်လၢဟံးတၢ်စိတၢ်ကမီၤ 18 ဘျီ ဒီးန့ၢ်ဝဲဒၣ်န့ၣ် 12 ဘျီ ဒီးနမ့ၢ်ကွၢ်လၢပယီၤကီၢ်န့ၣ် သုးဟံးဝဲတၢ်စိတၢ်ကမီၤန့ၣ် လွံၢ်ဘျီ လွံၢ်ဘျီဒ်န့ၢ်ကိးဘျီဒဲးလီၤ အဝဲန့ၣ် ကမျၢၢ်မၤတန့ၢ်ဘၣ်မးနီၤ အဃိန့ၣ် မ့မ့ၢ်ယထံကီၢ်လၢခိၣ်ဃၢၤယသးလၢ လါအိၣ်မ့ၢ်ဂ့ၤ Vietnam မ့ၢ်ဂ့ၤဒ် တၢ်ပာ်နုာ်အလဲၤဒ်သိး hybrid ကဲးကဲးဒီး မီၤစိရိၤကဲးကဲးလီၤ အတက့ၢ်လဲၤဒ်သိးလၢ လါအိၣ်န့ၣ်လဲၤက့ၤလၢ single party လီၤမး လါအိၣ်ဒီး Cambodia န့ၣ် လဲၤက့ၤလၢ single party အဝဲဒၣ် တဲလဲၣ် တၢ်တဖၣ်န့ၣ်မး မ့ၢ် Vietnam န့ၣ် ပလဲၤလၢ communist ဒီး တၢ်တဖၣ်လဲၤဒ်သိးမီၤစိရိၤပိၢ်စးလီၤမး နာ်က့ဒီးအကဲလၢ hybrid ဃိဒီး ပှၤတအဲၣ်ဒိးပၢလီၤအါဘၣ် မးနီၤ အဝဲန့ၣ်မ့ၢ်ဒၣ်တၢ်တခါလၢအဲၣ်ကီးအဲၣ်ဒိးတဲပၠးမးနီၤ လၢအဖုၣ်လီၤ. ဆူညါတခါဒီး တၢ်လၢမ့ၢ်ကွၢ်ကဒီးလၢပယီၤကီၢ်န့ၣ် အဃိန့ၣ် မ့ၢ်ကွၢ်ကဒီးလၢပယီၤကီၢ်န့ၣ် ပယီၤကီၢ်န့ၣ် သုးဟံးဝဲတၢ်စိတၢ်ကမီၤန့ၣ် လွံၢ်ဘျီ ဒီးပှၤဟံးတၢ်စိတၢ်ကမီၤခိၣ်နူာ်လွံၢ်ဂၤယ့ၣ်လီၤ. တဘျီလၢ်လၢ်လၢသုးမ့ၢ်ဟံးတၢ်စိတၢ်ကမီၤန့ၣ် ပှၤလၢအထီဒါသုးန့ၣ် အိၣ်စ့ၢ်ကီးလီၤ. ဒီးပထံၣ်ဒီးပှၤလၢထီဒါသုးလၢ ပတဲလဲၣ်လၢ ပတဲမးလၢ မံၤဒိၣ်သၣ်ဒိၣ်လၢပှၤသ့ၣ်ညါယသးလၢ အူနုၣ်, အူနုၣ်န့ၣ်ညါခါန့ၣ် ဖဲန့ၣ်ဝဲဟံးတၢ်စိတၢ်ကမီၤဒီး အူနုၣ်ထီဒါယ့ၣ်လီၤမးနီၤ. အဝဲန့ၣ် အူနုၣ်ကၠိ, ဖဲန့ၣ် အူနုၣ်ကၠိလၢခံလီၤလီၤ ပတဲမးလၢဟဲလီၤတုၤကဒါလၢ သန်းရွှေ ကၠိဒီး ဖဲန့ၣ် သန်းရွှေ ကၠိဒီး ဖဲန့ၣ် ဖဲလဲၣ် ဖဲန့ၣ် သန်းရွှေ ကၠိဒီး ပထံၣ်ဒီးလၢ ကိးလၢ Doctor စိန်ဝင်း ဖဲန့ၣ်ဒုးအိၣ်ထီၣ်ဝဲ NCGUB, NCGUB ဒီးအဝဲထီဒါဝဲဒၣ် သန်းရွှေ ဒီးပမ့ၢ်ကွၢ်ကဒီးလၢခ့ခါဆၢကတီၢ်ခဲအံၤလၢ 2021 22 ခဲခဲအံၤန့ၣ်မး မ့ၢ်ခဲခဲ 23 လံမး နာ်က့ဒီး ပကဲဒီး တၢ်တခါဒီး ယတဲကါဝဲ 22 န့ၣ်ဒီး ပကွၢ်ကဒီးဖဲန့ၣ်ဒီး စးထီၣ်ဝဲ 21 ဒီး မ့ၢ်အီၤလဲၤဟံးတၢ်စိတၢ်ကမီၤဝံၤလီၤက့ၤဒီး လၢပှၤလၢအထီဒါသ့ၣ်တဖၣ်ဒီး NUG အဝဲန့ၣ် တၢ်ခိၣ်တီမဲာ်န့ၣ် မ့ၢ်ဒၣ်ဝ့မံၣ် အဝဲန့ၣ် တၢ်လၢပှၤမ့ၢ်မၤဝဲတၢ်ဟံးတၢ်စိတၢ်ကမီၤ သုးတၢ်စိတဘျီလၢ်လၢ်န့ၣ် ပှၤလၢထီဒါန့ၣ် အိၣ်ထီဘိလီၤမး တၢ်တခါကဲတၢ်ညီညီဘျီလီၤ. နာ်လၢပယီၤကီၢ်ဒီး ပထံၣ်လၢလွံၢ်ဘျီမးနီၤ, လွံၢ်ဘျီဒီးလၢ ပှၤလၢအတီခိၣ်ရိၣ်မဲနာ်က့န့ၣ် အိၣ်သၢဂၤလံမး. အဃိန့ၣ် ဆူညါဒီး ပယီၤမ့ၢ်ဟံးတၢ်စိတၢ်ကမီၤဒီး ပယီၤသုးမ့ၢ်ဟံးတၢ်စိတၢ်ကမီၤဒီး ပှၤလၢကတီခိၣ်ရိၣ်မဲဒီး ကဟဲပၢၢ်ထီၣ်ကွ့ၢ်ကွ့ၢ်လီၤမး. အိၣ်လၢသၢဘျီ, ပယီၤသုးဟံးတၢ်စိတၢ်ကမီၤန့ၣ် အိၣ်ဝဲလွံၢ်ဘျီလီၤအဃိန့ၣ်ဒီး ဆူညါန့ၣ် ကဟဲဒံးမး ယဲၢ်ဘျီ ဃုဘျီ နွံဘျီန့ၣ် ကဟဲနၤတၢ်ဒံးလီၤ. အဝဲန့ၣ် ပသမၢလီၢ်တအိၣ်ဘၣ်မးနီၤ. အဃိန့ၣ် မ့ၢ်ကွၢ်က့ၤပယီၤမးနီၤ, ပယီၤယဲဒၣ်ယတဲမုၢ်ကီၢ်လီၤ, ဟံးတၢ်စိတၢ်ကမီၤလၢ 1972, 1962, 1998 မ့ၢ်ဝဲဒၣ်တုၤလၢ 2021 ခဲခဲအံၤမးနီၤ, လၢတၢ်မၤနီၣ်မၤဃါပူၤအိၣ်လၢပှၤမၤဃါဝဲဖဲအံၤမးနီၤ. အဝဲန့ၣ် အဝဲအပိၢ်စၢ်လဲၤယဲန့ၣ်မးနီၤ, အဝဲန့ၣ်ဘၣ်ဃးလၢပယီၤကီၢ်အတၢ်အိၣ်သး ခီမီန့ၣ် စးထီၣ်ဝဲလၢန့ၣ်ဝ့ကၠိဒီးဟဲလီၤဝဲတခါတခါခဲခဲအံၤမးနီၤ. အဃိန့ၣ်ဒီး ဆူညါတခါန့ၣ် ဘၣ်ဃးလၢ South Sudan ဒီး Sudan မးနီၤ, တၢ်လၢ Sudan န့ၣ် ကဲဝဲထံကီၢ်တဘ့ၣ်လၢ တဲလၢထံကီၢ်တဘ့ၣ်လၢသုး ပတဲလဲၣ်လၢ အကဲဝဲသုးဟံးတၢ်စိတၢ်ကမီၤထီဘိယ့ၣ်လီၤမး, ထံကီၢ် South Sudan အဝဲကဲဝဲဒၣ် Sudan န့ၣ် အိၣ်ဝဲလၢတမ့ၢ်ကွၢ်လၢတၢ်စံၣ်တဲစိၤ အိၣ်ဘျုးဘျီလံယဲၢ်အဃိန့ၣ် အဝဲထံကီၢ်တဘ့ၣ်လၢ အတမုာ်တခုၣ်ယ့ၣ်ဘၣ် Sudan န့ၣ် ထံကီၢ်ဝဲတၢ်ခိၣ်တၢ်ဃၢၤရဲၣ်န့ၣ် အတမုာ်တခုၣ်နီတဘ့ၣ်ဘၣ် မ့ၢ်တဲတၢ်ကတိၤလၢလၢ်န့ၣ် ဒ်သိး Ethiopia နာ်က့န့ၣ် သုးဟံးတၢ်စိတၢ်ကမီၤထီယူၢ်ထီဃာ်ယ့ၣ်လီၤ Ethiopia န့ၣ် Egypt နာ်က့နကွၢ် ထံကီၢ်တဘၣ်အံၤတမုၢ်တကွၢ် Egypt နာ်က့နကွၢ်လီၤ လၢပူၤကွံာ်နၤ သုးဂံၢ်တၢ်စိတၢ်ကမီၤ တၢ်ဒုးတၢ်ယၤ Libya နာ်က့နၤတချုးယ့ၣ်လီၤ Central Africa လၢကနၤတချုးယ့ၣ်လီၤ Democratic Republic ခဲန့ၣ် နၤချုးယ့ၣ်လီၤ Uganda Uganda န့ၣ် မ့ၢ်ကွၢ်လၢတၢ်ဂီၤမူပူၤန့ၣ် အါလၢပူၤကွံာ်န့ၣ် တၢ်ဒုးတၢ်ယၤရၣ်ယ့ၣ်လီၤ အဃိန့ၣ် Kenya အခီပညီန့ၣ် ထံကီၢ်လၢ Africa န့ၣ် ယသးယတဲမုၢ်ကီၢ်လီၤ ထံကီၢ်လၢ Africa ကီၢ်မိၢ်ပှၢ် Africa န့ၣ် ကဲထံကီၢ်တခါလၢပတဲလဲၣ် အါတက့ၢ်လၢသုးမီၤစိရိၤဘၣ်ဟံးဒၣ်လီၤ သုးမီၤစိရိၤ ခီမီလၢခီလၢတၢ်ဒုးတၢ်ယၤ တၢ်ကီတၢ်ခဲလဲၤလဲၤလီၤ အဃိန့ၣ် ဒီးအဝဲန့ၣ် ဒ်သိးလၢ South Sudan န့ၣ် မၤန့ၢ်က့ၤတၢ်သဘျ့န့ၣ် ဘၣ်ဟံးန့ၢ်က့ၤတၢ်သဘျ့လၢ Sudan အအိၣ်န့ၣ် ခီမီန့ၣ် Sudan တဘ့ၣ်န့ၣ် အဝဲပၢတၢ်လၢသုးဒီယုၢ်ဒီပျၢၤအဃိန့ၣ် ပှၤ South Sudan ဖိသ့ၣ်တဖၣ်န့ၣ် တူၢ်လိာ်တန့ၢ် ခီမီအဲၣ်ဒိးမၤက့ၤကစၢ်ထံကစၢ်ကီၢ်လီၤဆီဒၣ်ဝဲ ဒီးလၢခံန့ၣ်ကျဲးစၢးဝဲလီၤ. ဒီးတၢ်လၢလီၤကမၢကမၣ်တခါန့ၣ် လီၤကမၢကမၣ်တခါန့ၣ် တဲ Sudan န့ၣ် အဝဲထံကီၢ်ဝဲန့ၣ် အိၣ်သူၣ်အိၣ်သးလၢ federal လီၤ နာ်က့န့ၣ် အတဂၢၢ်တကျၢၤဘၣ်. အဒ်သိးလၢ Ethiopia န့ၣ် federal လီၤ အတဂၢၢ်တကျၢၤဘၣ်. ထံကီၢ်သ့ၣ်တဖၣ်န့ၣ် ပတဲလဲၣ် အ solution တအိၣ်ဘၣ်ဒၣ်န့ၣ် တၢ် ဒ်သိးလၢ Ethiopia န့ၣ် ယတဲပူၤကွံာ်လၢ Eritrea န့ၣ်ကွၢ် Eritrea ဘၣ်မၤန့ၢ်က့ၤကီၢ်လၢ Ethiopia အအိၣ်န့ၣ် အတၢ်အံၤန့ၣ် federal လီၤ federal နာ်က့ပှၢ်တကဲလီၤသးဘၣ်န့ၣ် တၢ်န့ၣ် federal နာ်က့တၢ်သးလီၤပလီၢ်အိၣ်န့ၣ် တၢ်အ့ၣ်လိာ်ဝါလိာ်အ့ၣ်လိာ်မၤတပ့ၢ်လီၤဝဲဒၣ် ဘူးဘၣ်လီၤက့ၤတၢ်သဘျ့ယၤန့ၣ်မ့ၢ်နီၤ. အဃိန့ၣ် တၢ်လၢမီၤစိရိၤန့ၣ် ထံကီၢ်တဘ့ၣ်လၢမ့ၢ်ပၢလၢမီၤစိရိၤန့ၣ် အတၢ်မုာ်တၢ်ခုၣ် ပတဲမးလၢတၢ်မုာ်တၢ်ခုၣ်တအိၣ်အါဘၣ်မ့ၢ်နီၤ. အဃိန့ၣ် အါတက့ၢ်လၢပှၤဂုာ်ကျဲးစၢးမၤန့ၢ်ပှၤထံသဘျ့ကီၢ်သဘျ့မ့ၢ် အလဲၤသးယဲတမ့ၢ်နီၤ. အဝဲန့ၣ် ယအဲၣ်ဒိးတဲပၠးဝဲတစဲးဖိလၢ အဝဲဒၣ်လၢမုၢ်ကီၢ်ယတဲပၠးဝဲဒၣ် အဝဲဒၣ် coup မ့ၢ်နီၤ coup မ့ၢ်အဝဲန့ၣ် လၢမုၢ်ကီၢ်ယတဲပၠးလၢ Sudan ဖဲယပာ်လၢ Sudan န့ၣ် တၢ်လၢ Sudan န့ၣ် အဝဲ ပှၤမၤဝဲဒၣ် အဝဲဒၣ်သုးဟံးတၢ်စိတၢ်ကမီၤပှဲၤဘျီန့ၣ် အိၣ်ဖဲအိၣ် 11 ဘျီ အိၣ် 11 ဘျီန့ၣ် အိၣ်ဒီးနံၣ်လါဝဲခဲလၢာ်လီၤ အဝဲဘၣ်ဃးလၢ Sudan မ့ၢ်နီၤ Sudan Sudan အဝဲန့ၣ် သုးဟံးတၢ်စိတၢ်ကမီၤ 11 ဘျီအဝဲန့ၣ် ဆူညါတဘ့ၣ်ဒီး အဝဲန့ၣ် ဆူညါတဘ့ၣ်ဘၣ်န့ၣ် အဝဲဘၣ်ဃးလၢ Somalia Somalia န့ၣ် အသုးဟံးတၢ်စိတၢ်ကမီၤ ကိးဝဲဒၣ်လၢ military coup န့ၣ် ဟံးဝဲသၢဘျီ သၢဘျီန့ၣ် တုၤခဲခဲန့ၣ် တၢ်အိၣ်ဒၣ်လၢ military coup လီၤ အကဲ hybrid မး hybrid ဝဲဒၣ်ကိးညါတစဲးမး ခဲခဲ Sudan န့ၣ်မးနီၤ Somalia ဝဲ Somalia မးနီၤ အဝဲသုးဟံးတၢ်စိတၢ်ကမီၤသၢဘျီမးနီၤ ကီၢ်မ့ၢ် South Sudan န့ၣ် 11 ဘျီ မ့မ့ၢ် Somalia န့ၣ် သၢဘျီမးနီၤ အဝဲန့ၣ် မ့ၢ်ဒၣ်တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤဘၣ်ဃးလၢ အဝဲဒၣ် ဘၣ်ဃးလၢ dictatorship မး ပကိးလၢ မီၤစိရိၤ မီၤစိရိၤန့ၣ် အိၣ်ဝဲဒၣ်ယဲၢ်ကလုာ်မး လၢတၢ်ပာ်ပနီၣ်ဝဲန့ၣ်မးနီၤ အဝဲန့ၣ် သုတၢ်သံကွၢ်မ့ၢ်သုဆဲးကျိးယၤသ့မးနီၤ အဝဲန့ၣ် တၢ်ဘျုးလီၤ အဲၣ်ဒိးတဲပှဲၤလီၤ တၢ်ဘျုးတၢ်ဖှိၣ်လီၤ.